ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်တၢ်ကစီၣ်လၢ Matichon Online အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် เปิด 10 อันดับ Fake News รอบสัปดาห์ ยันข่าวปลอมทหารไทยตัดหัวกัมพูชา หวังปลุกปั่น အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပဒိၣ်ပာ်ဖျါထီၣ်ဝဲဒၣ် တၢ်ကစီၣ်လၢအလီၤခဲလၢာ်အခါ 10 လၢတနွံညါအံၤတဲဝဲဒၣ် လီၤဆီဒၣ်တၢ်တဲဝဲ တၢ်ကစီၣ်အတူၢ်အလံၣ်အလီလၢအတဲဝဲဒၣ်ယိၤသုးဒီၣ်တဲာ် Cambodia အသုးခိၣ်သၣ်ဃံန့ၣ် အဝဲန့ၣ်မ့ၢ်ဝဲဒၣ် တၢ်မၤတၢထီၣ်တၢလီၤတၢ်အကစီၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 ဃိး 2025 ဖဲဂီၤခီ 9 နၣ်ရံၣ် 18 ပနံးန့ၣ်လီၤ. ဘၣ်ဃးဒီးတၢ်ကစီၣ်လၢ တဲဝဲဒၣ်ယိၤသုးကူၣ်တဲာ် Cambodia အသုးကိးဘိန့ၣ်ဒုး ယကွၢ်ဒၣ်တၢ်အမ့ၢ်အတီတအိၣ်ဝဲနီတစဲးဘၣ်ဃး ဘၣ်ဆၣ်နာ်က့ဒီး ပှၤလၢ Cambodia တကပၤန့ၣ်ဒုး ရှဲဝဲဒၣ်ထံၣ်န့ၣ် ခုၣ်လံလူၢ်ကလာ်သုဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ 3 ဃိး 2025 ပဒိၣ်အပှၤကတိၤတၢ်ပၢ အမံၤလၢ สศิการ วัฒนจันทร์ အဝဲပာ်ဖျါထီၣ်ဝဲဒၣ်ကကးအံၤဘၣ်ဃးဒီး တၢ်ကစီၣ်လၢဘၣ်တၢ်ရၤလီၤဝဲဒၣ် ဘၣ်တၢ်ရှဲသကိးဝဲဒၣ်လၢ social အပူၤ ဒီးကတိၤအၢကတိၤသီဝဲဒၣ်ယိၤသုး တဲဝဲဒၣ်ယိၤသုးအံၤန့ၣ် မ့ၢ်ပှၤလၢအအၢအသီ လီၤပျံၤလီၤဖုး မၤဝဲဒၣ်တၢ်တဂ့ၤတဘၣ်ဒီး Cambodia အသုးသ့ၣ်တဖၣ်န့ၣ်ဘၣ်. တၢ်ကစီၣ်န့ၣ်တဲဝဲဒၣ်လၢဒီၣ်တူာ်ဝဲဒၣ် Cambodia အသုးသ့ၣ်တဖၣ်န့ၣ် အခိၣ်သၣ်ဃံ ဝံၤဘျီန့ၣ် ယီၢ်ကျံးကျုာ်ဝဲဒၣ် Cambodia အသုးသ့ၣ်တဖၣ်န့ၣ် အကၠိၣ်တဲဝဲဒၣ်. တၢ်ဂ့ၢ်တခါအံၤန့ၣ် สศิการ วัฒนจันทร์ ယိၤ ပဒိၣ်ပှၤကတိၤတၢ်ပၢ confirm တဲဝဲဒၣ်လၢတၢ်ကစီၣ်သ့ၣ်တဖၣ်အံၤ မ့ၢ်တၢ်ကစီၣ်လၢအလံၣ်အလီအယိာ်အဘျၣ်န့ၣ်လီၤ. မ့ၢ်တၢ်ကစီၣ်လၢအတအိၣ်ဒီးတၢ်လၢအမ့ၢ်အတီဘၣ်. တၢ်ကစီၣ်ဒ်အံၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢဒုးကဲထီၣ်ဝဲဒၣ်တၢ်သူၣ်က့ၣ်သးကါ, ဒုးကဲထီၣ်ဝဲဒၣ်တၢ်ဖ့ၣ်ဆၢလၢကီၢ်ခံဘ့ၣ်အံၤအဘၢၣ်စၢၤန့ၣ်လီၤ. အဝဲန့ၣ်ဒီးပဒိၣ်အပှၤ ဟဲထီၣ်တဲဝဲဒၣ်လိၤလိၤလီၤ. တတဲက့ၣ်တဲကိၣ်ညီဝဲဒၣ်ဘၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ အဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, တဲဝဲဒၣ်လၢပဝဲယိၤပဒိၣ်န့ၣ် ပကပာ်ဖျါထီၣ်ဒုးသ့ၣ်ညါ ပှၤကွၢ်တၢ်ကစီၣ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် လၢယိၤသုးသ့ၣ်တဖၣ်အတၢ်ဖံးတၢ်မၤအံၤန့ၣ် လဲၤဝဲဒၣ်အသးဒ်သိးဒီး ဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီနဲၣ်လီၤဝဲဒၣ်အသိး, ဒ်သိးဒီး ပှၤခွဲးယာ်ဂ့ၢ်ဝီလၢဟီၣ်ခိၣ်ဒီဖျၢၣ်နဲၣ်လီၤဝဲဒၣ်အသိးန့ၣ်လီၤ. အခီပညီန့ၣ် ပတမၤတလၢ တၢ်သိၣ်တၢ်သီအတၢ်နဲၣ်လီၤသ့ၣ်တဖၣ်နီတမံၤနီတကျးဘၣ်တဲဝဲ, ဒီးတၢ်သိၣ်တၢ်သီအတၢ်နဲၣ်လီၤသ့ၣ်တဖၣ်န့ၣ် ယိၤသုးမၤပိာ်ထွဲဝဲဒၣ် ဃံးဃီၣ်ဒီးကလး ဒီးတဲဝဲ Cambodia အသုးလၢအဘၣ်ဒိဘၣ်ထံးလၢထံဆၢကီၢ်ဆၢ လၢစံၣ်မ့ၢ်တချုးဘၣ်သ့ၣ်တဖၣ်န့ၣ် ပဟ့ၣ်အီၤတၢ်ကူစါယါဘျါဂ့ၤဂ့ၤဘၣ်ဘၣ်ကိးနီၢ်ဂၤဒဲး, ဝံၤမးန့ၣ်ဒီး တဲဝဲဒၣ်လၢပပျၢ်က့ၤအသုဝဲသ့ၣ်တဖၣ်န့ၣ်လီၤ. တဲဝဲဒၣ် အဃိသတးဒီးန့ၣ်ဒီး တၢ်လၢပမၤသ့ၣ်တဖၣ်န့ၣ် ပမၤအီၤဖျိဖျိဖျါဖျါ ရှဲရှဲကိာ်ဖိလီၤ. ဒီးမ့ၢ်စ့ၢ်ကီးဝဲဒၣ်တၢ်ဟ့ၣ်တၢ်ယူးယီၣ်ပာ်ကဲ ဆူသုးလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်စ့ၢ်ကီးလီၤ. အဝဲန့ၣ် ယိၤပဒိၣ်ပာ်ဖျါထီၣ်ကဒီးဝဲဒၣ်ကကန့ၣ်, ဝံၤဘျီန့ၣ် အဝဲတဲဝဲဒၣ်လၢ အဝဲဘၣ်ဃးဒီးတၢ်ကစီၣ်ဝဲၤကျိၤ, ယိၤကိးဝဲဒၣ်လၢ กระทรวงดิจิทัลเพื่อเศรษฐกิจและสังคม ကိးဝဲဒၣ်လၢ DE အဝဲၤကျိၤလၢယိၤပဒိၣ်, အဝဲပာ်ဖျါထီၣ်ဝဲဒၣ်တၢ်ကစီၣ်အယိာ်အဘျၣ်လၢဘၣ်တၢ်ရှဲသကိးဝဲဒၣ်န့ၣ် အိၣ်ဝဲဒၣ်အခါ 10 လၢတၢ်တနွံညါအံၤအတီၢ်ပူၤတဲဝဲ, ဒီးတၢ်ကစီၣ်သ့ၣ်တဖၣ်အံၤခဲလၢာ်န့ၣ် မ့ၢ်ဝဲဒၣ်တၢ်ကစီၣ်လၢ တလိၤတတီတမ့ၢ်တတီ ဘၣ်ထွဲဘၣ်ဃးလိာ်သးဒီးယိၤဒီး Cambodia ကီၢ်ဆၢတၢ်ကဲထီၣ်သးသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တၢ်ကစီၣ်တိခိၣ်တခါ လၢအမ့ၢ်ဝဲဒၣ်တၢ်ကစီၣ်အယိာ်အဘျၣ်န့ၣ် တဲဝဲဒၣ်လၢ ข่าวทหารไทยตัดศีรษะทหารกัมพูชา တ တၢ်ကစီၣ်လၢစံးဝဲဒၣ်လၢယိၤသုးသ့ၣ်တဖၣ်န့ၣ် ဒီးတူာ်ဝဲဒၣ် Cambodia အသုးအကိာ်ဘိ, အဝဲန့ၣ်တၢ်ကစီၣ်အဘျၣ်တိခိၣ်တခါ, ခံခါတခါန့ၣ် တဲဝဲဒၣ် ข่าวทหารไทยเสียชีวิต 140 นาย တၢ်ကစီၣ်လၢစံးဝဲဒၣ်ယိၤသုး သံဝဲဒၣ်လၢတၢ်ဒုးပူၤခဲလၢာ်အဂၤ 140, အဝဲန့ၣ်မ့ၢ်တၢ်ကစီၣ်လၢအဘျၣ်န့ၣ်လီၤ. သၢထံၣ်တထံၣ်န့ၣ် ข่าวทหารไทยเสียชีวิต 40 นาย ถูกจับ 30 นาย သၢထံၣ်တထံၣ်န့ၣ် တဲဝဲဒၣ်လၢတၢ်ကစီၣ်စံးဝဲဒၣ်လၢယိၤသုးသံအဂၤ 40 ဒီး Cambodia ဖီၣ်တမူအီၤချုးန့ၢ်အဂၤ 30, အဝဲန့ၣ်မ့ၢ်တၢ်ကစီၣ်အယိၤအဘျၣ်သၢခါတခါ, လွံၢ်ခါတခါန့ၣ် တဲဝဲဒၣ် ข่าวนอร์เวย์บริจาคเครื่องบิน F-16 ให้ไทย အဝဲအံၤ တဲဝဲဒၣ် တၢ်ကစီၣ်အယိၤအဘျၣ်လွံၢ်ခါတခါန့ၣ် တဲဝဲဒၣ်လၢ Norway မၤဘူၣ်လီၤန့ၢ်ဝဲဒၣ်ယိၤကဘီဒုးသုး F-16 အတၢ်ကစီၣ်, အဝဲအံၤ တမ့ၢ်တၢ်ကစီၣ်လၢအမ့ၢ်အတီဘၣ်, တဲဝဲဒၣ်လွံၢ်ခါတခါ, ယဲၢ်ခါတခါန့ၣ် တဲဝဲဒၣ်လၢ ข่าวผู้ว่าราชการจังหวัดสุรินทร์ประกาศพื้นที่ภัยพิบัติสงคราม တဲဝဲဒၣ်လၢ Surin အကီၢ်ရ့ၣ်ခိၣ် ပကတဲကလီၤလဲၣ် ပာ်ပနီၣ်ဃာ်ဝဲဒၣ်လၢ Surin အကီၢ်ရ့ၣ်ပူၤ မ့ၢ်ဝဲဒၣ်တၢ်လီၢ်လၢအလီၤဘၣ်ယိၣ်လၢတၢ်ဒုးပူၤအလီၢ်န့ၣ်လီၤ. တၢ်တခါန့ၣ် မ့ၢ်စ့ၢ်ကီးဝဲဒၣ်တၢ်ကစီၣ်လၢအဘျၣ်, တဲဝဲဒၣ်တမ့ၢ်တၢ်ကစီၣ်လၢအမ့ၢ်အတီဘၣ်န့ၣ်လီၤ. ဃုခါတခါန့ၣ် တဲဝဲ ข่าวทหารไทยยึดคืนปราสาทพระวิหาร ဃုထံၣ်တထံၣ်န့ၣ် တဲဝဲဒၣ်လၢယိၤသုးမၤန့ၢ် ဟံးန့ၢ်က့ၤ ဟံးန့ၢ်ဆူၣ်က့ၤဝဲဒၣ် ปราสาทพระวิหาร လၢယကီၢ်ဂၤတံၤသကိး, အါစုအါဘျီလၢ ခမ့ၢ်အကျိာ် တဲဝဲဒၣ်လၢ พระวิหาร တၢ်တခါန့ၣ် အဝဲ တၢ်လီၢ်တတီၤဃီလၢ ပလဲၤထီၣ်ဟီၣ်ခိၣ်ဒီဖျၢၣ်ကွီၢ်မ့ၣ်ဘျီ ပစိ Cambodia န့ၣ် တၢ်ကစီၣ်တနီၤနီၤတဲဝဲဒၣ်လၢယိၤဟံးန့ၢ်က့ၤဝဲလံ တဲဝဲ, ဟံးန့ၢ်သ့ဝဲလၢပှၤတၢ်ဟီၣ်ခိၣ်ဒီဖျၢၣ်ဆၢတဲာ်လၢအကဲဝဲဒၣ် Cambodia တၢ်န့ၣ်လီၤ. တမ့ၢ်တၢ်ကစီၣ်လၢအမ့ၢ်အတီဘၣ် တဲဝဲဃုထံၣ်တထံၣ်, နွံထံၣ်တထံၣ်န့ၣ် တဲဝဲဒၣ် ข่าวไทยใช้อาวุธชีวภาพโจมตีกัมพูชา နွံထံၣ်တထံၣ်န့ၣ် တဲဝဲဒၣ်တၢ်ကစီၣ်လၢ ယိၤသုးသူဝဲဒၣ် တၢ်စုကဝဲၤလၢအကဲဝဲဒၣ်တၢ်စုၣ်တၢ်ပျၢ်ဒီး Cambodia အသုး, အဝဲအံၤမ့ၢ်စ့ၢ်ကီးဝဲဒၣ် တၢ်ကစီၣ်လၢအဘျၣ်န့ၣ်လီၤ. ဃိးထံၣ်တထံၣ် တဲဝဲဒၣ်လၢ ข่าวเครื่องบินปล่อยสารพิษใส่พลเรือนกัมพูชา တၢ်တခါအံၤန့ၣ်ဒီး တဲဝဲဒၣ်လၢ တၢ်ကစီၣ်လၢ Cambodia တပာ်ထံၣ်လၢပာ်ဖျါထီၣ်ဝဲ ယတဲဂုာ်တံၤသကိးလံ, တဲဝဲဒၣ်လၢ လဲၤပရိလီၤဝဲဒၣ်တၢ်ကမူၣ်ဂီၤဂီၤသ့ၣ်တဖၣ် ဆူပှၤ Cambodia အထံဖိကီၢ်ဖိသ့ၣ်တဖၣ်အအိၣ် ပျၢ်လီၤတၢ်ကမူၣ်လၢအစုၣ်တဲဝဲ, တၢ်တခါန့ၣ် ယတဲဂုာ်တံၤသကိးလံ မ့ၢ်ဝဲဒၣ် တၢ်ကမူၣ်လၢအကဲဝဲပှၤမၤလီၤပံာ်မ့ၣ်အူလၢတၢ်ကိၢ်ခါ, တဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤတဘျီညါအံၤဘၣ်န့ၣ်လီၤ. အဝဲန့ၣ် ဖဲလဲၣ်ခါလဲၣ် ဃိးခါတခါ, ဝံၤဘျီန့ၣ် ခွံခါတခါန့ၣ် တဲဝဲဒၣ်လၢ ข่าวกองทัพภาคที่ 2 ระดมทุนช่วยแนวหน้า တၢ်ကစီၣ်ပာ်ဖျါထီၣ်ဝဲဒၣ်လၢအလံၣ်အလီမး တဲဝဲဒၣ်လၢ သုးဟီၣ်ကဝီၤနီၣ်ဂံၢ်ခံ ခွဲးဝဲဒၣ်တိၢ်မၤဘူၣ်ဒ်သိးဒီး ကမၤစၢၤဝဲဒၣ်ပှၤသုးဖိလၢတၢ်မဲာ်ညါသ့ၣ်တဖၣ်အဂီၢ်, အဝဲအံၤ မ့ၢ်စ့ၢ်ကီးဝဲဒၣ်တၢ်ကစီၣ်လၢအဘျၣ်တဲဝဲ, ပတထၢတၢ်မၤဘူၣ် ဒ်သိးဒီးပကမၤစၢၤပှၤသုးဖိလၢအဟူးဂဲၤလၢတၢ်မဲာ်ညါအဂီၢ်နီတဘျီဘၣ်. အဝဲန့ၣ်ခွံခါတခါ ဒီးအကတၢၢ်တခါ နီၣ်ဂံၢ် 10 တဲဝဲဒၣ်လၢ ข่าวปลัดกระทรวงกลาโหม สั่งงดช่วยผู้ป่วยกัมพูชา တဲဝဲဒၣ်လၢ ပလးလၢတၢ်ဒီသဒၢဝဲၤကျိၤတကပၤ ဟ့ၣ်လီၤဝဲဒၣ်တၢ်ကလုၢ်လၢတဘၣ်မၤစၢၤ ပှၤ Cambodia လၢအဆိးက့သ့ၣ်တဖၣ်ဘၣ်. အဝဲန့ၣ် စးစံကၣ် တဲဝဲဒၣ်လၢမ့ၢ်တၢ်ကစီၣ်လၢအဘျၣ် လၢတအိၣ်ဒီးတၢ်မ့ၢ်တၢ်တီဘၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်အခါ 10 လၢအဝဲတမ့ၢ်တၢ်မ့ၢ်တၢ်တီဘၣ်အကစီၣ်သ့ၣ်တဖၣ် တၢ်ကစီၣ်သ့ၣ်တဖၣ်န့ၣ်ဒုး ဒ်သိးယတဲလီၤ မ့မ့ၢ်လၢ Cambodia တကပၤန့ၣ်ဒုး ပှၤ ရှဲသကိးဝဲဒၣ်ထံၣ်န့ၣ် တဲယိၤနအုၣ်နၢဖုး တနာ်ဒီးဝဲဒၣ်ဒူၣ်ညါန့ၣ် လီၤကၢ်လီၤကုကီးလံ. နာ်ဝဲဒၣ်ဂ့ၤမးလီၤ. မ့မ့ၢ်လၢတၢ်လံၣ်တၢ်လီကဲ တၢ်မ့ၢ်တၢ်တီကတနာ်ဝဲဒၣ်ဘၣ်. တၢ်မ့ၢ်တၢ်တီဒ်သိးဒီး အဝဲယိၤသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် တၢ်ဆၢကတီၢ်ဖဲအပူၤကွံာ် အပူၤကွံာ်ဘၣ်တုၤလၢခါအံၤလီၤ တၢ်နၢအုၣ်နၢဖုးန့ၣ် မုၢ်နၤခီန့ၣ် နၢတၢ်ဖးမး ကလံၤဟဲန့ၣ် မ့ၢ်ကၠီၤဝါဃး မ့ၢ်လီၤကတၢ် သ့ၣ်ညါဘၣ် ဟဲယူၤတၢ်ဖဲညါန့ၣ် ခုၣ်လံလူၢ်တဲာ်ဝဲဒၣ်လၢညါန့ၣ် တဟဲယူၤနီတဘျီဘၣ်. အဃိသတးဒီးတၢ်တခါန့ၣ်ဒၣ် ပှၤလၢ တယာ်ဝဲဒၣ်ဘၣ်လီၤ တၢ်ဟဲအီၣ်တၢ်အုၣ်တၢ်ကျၢ်မး. အဃိသတးဒီးန့ၣ်ဒီး တခါလီၤ ယတဲဂုာ်တံၤသကိးလံလၢ အသုးဖိသ့ၣ်တဖၣ်န့ၣ် တၢ်အရဲၣ်အဒ့ဘၣ်ဝဲဒၣ်ဒီးယိၤအကျိဖးဒိၣ်ဒၣ်တနီၤနီၤ အစုမုၢ်စုနၢလွဲဂၤပူၤဂၤတီၤ အမိၢ်ပှၢ်ဃုတဘၣ်ဘၣ်အိၣ် အက့အခီယိၤထၢန့ၢ်က့ၤယိၤက့ၤဆှၢနီၤ တမၤဝဲတဲဝဲတမ့ၢ်သးသုး အဃိဒီးတၢ်တခါန့ၣ် တၢ်ဖးကွၢ်စး ယၤဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအလံၣ်အလီသ့ၣ်တဖၣ် ဘၣ်တၢ်ပာ်ဖျါထီၣ်ဝဲဒၣ် မ့မ့ၢ်လၢတၢ်မ့ၢ်တၢ်တီဒ်သိးလၢယတဲလၢ အဝဲအသုးသံခီန့ၣ် အတူၢ်လိာ်ဝဲတန့ၢ်ဘၣ် တဲဝဲဒၣ်တမ့ၢ်ဘၣ် ဒီးမၤတဘၣ်ဘၣ်. တၢ်ကစီၣ်ကွဲးအံၤဒီးဆူမဲာ်ညါ တဲဝဲဒၣ်လၢ စၢ်စံကၣ် အဝဲပာ်ဖျါထီၣ်ဝဲဒၣ်တဲဝဲတၢ်ကစီၣ် လၢအလံၣ်အလီခဲလၢာ်အံၤန့ၣ် ဘၣ်တၢ်ဃိထံသ့ၣ်ညါဝဲဒၣ်လီၤတံၢ်လီၤဆဲးလံ တဲဝဲ ဘၣ်တခါခါန့ၣ်ဒီး ဟံးန့ၢ်ဝဲဒၣ်တၢ်ဂီၤလီၢ်လံၤဖီဃးလၢပှဲၤနံၣ်လံလဲၣ်သ့ၣ်ညါဘၣ်, ဟဲက့ၤမၤသီထီၣ်က့ၤဝဲ ဖၢနုာ်က့ၤဝဲဒၣ် သူဝဲဒၣ် AI လဲက့ၤဝဲဒၣ် မုၢ်နံၤမုၢ်သီလၢအသီသီသ့ၣ်တဖၣ်အံၤ တဲဝဲဒၣ် ဘၣ်ဘျီန့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်သးလၢကီၢ်ချၢဆးကျးဒး ဟဲ join ဃုာ်ဝဲဒၣ်ဒီး တၢ်ကဲထီၣ်သးလၢယိၤဒီး Cambodia အတၢ်ဒုးတဘျီညါအံၤ ဒ်သိးဒီး တဲဝဲဒၣ်ကကဲထီၣ်ဝဲဒၣ်တၢ်သူၣ်က့ၣ်သးကါ မ့မ့ၢ်လၢပှၤ Cambodia အကျါဒီး ဒ်သိးဒီးကသးဟ့ဝဲဒၣ်ယိၤသ့ၣ်တဖၣ် ကအိၣ်အါထီၣ်ဝဲ အဃိသတးန့ၣ် တဲဝဲတၢ်ဖံးတၢ်မၤသ့ၣ်တဖၣ်အံၤ မ့ၢ်တၢ်လၢအဘၣ်ဒိဘၣ်ထံးဝဲဒၣ် ထံကီၢ်အတၢ်ဂၢၢ်တၢ်ကျၢၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါတထီလၢၤဘၣ်တစဲးဖိ တဲဝဲဒၣ်လၢပဒိၣ်ဃ့ကညးဝဲဒၣ် ပှၤသဝီဖိသ့ၣ်တဖၣ်ကိးဒံနီၢ်ဂၤဒဲး တဲဝဲဒၣ်လၢကပတုာ်ကွံာ် တၢ် share သကိးတၢ်ကစီၣ်လၢအတမ့ၢ်တီဘၣ်အံၤသ့ၣ်တဖၣ် တချုးလၢသု share ဘၣ်န့ၣ် တဲဝဲဒၣ် ပဲာ်ထံနီၤဖးကွၢ်ထံကွၢ်ဆးဆိအီၤတစဲးဖိ ဒီး ဟံးန့ၢ်တၢ်ကစီၣ်လၢအမ့ၢ်အတီလၢပဒိၣ်အအိၣ်ဝံၤမး သုမ့ၢ်လီၤတံၢ်လီၤဆဲးလံ မ့ၢ်ဘၣ် share ဒီး share တဲဝဲဒၣ်ကကန့ၣ် တမ့ၢ်လၢသုထံၣ်ဟ့ၣ်တၢ်တခါဒ်လိညါနၤ မ့ၢ်တုၤလဲၣ်တမ့ၢ်တုၤလဲၣ်သ့ၣ်ညါဘၣ် ကွၢ်လီၤပျံၤလီၤဖုး share ညီတထံၣ် အတမ့ၢ်ကကန့ၣ်ဘၣ် တဲဝဲဒၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Matichon Online တၢ်ကစီၣ်ကွဲးလီၤဃာ်ဝဲဒၣ်လၢပဒိၣ်အပှၤကတိၤတၢ်ပၢပာ်ဖျါထီၣ်ဝဲ တၢ်ကစီၣ်အယိာ်အဘျၣ်အခါ 10 လၢဘၣ်တၢ် share ဒီးဒုးနၢ်ပၢၢ်ကမၣ်လိာ်သးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.